ဟါလၢအဂ့ၤ ကိးဒံနီၢ်ဂၤဒဲး အိၣ်ဆူၣ်အိၣ်ချ့မၤန့ၢ်အီၣ်ကဲ ပူၤဒုၣ်ပူၤဒါ ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်နီၤ. တနံၤညါအံၤန့ၣ် ယက update ကဒီးသုဘၣ်ဃးဝဲဒၣ်တၢ်ဒုးတၢ်ယၤ လၢအံၣ်စရ့လးဒီး Hamas လၢအမ့ၢ်ဒၣ် Palestine ပှၤစိာ်ဝဲဒၣ်တၢ်စုကဝဲၤသ့ၣ်တဖၣ်အကျါန့ၣ်လီၤ. ဒီးတၢ်ဒုးတၢ်ယၤဝဲအံၤန့ၣ် စဲးမၤဝဲဒၣ်အသးနီၤ စးထီၣ်ဝဲဒၣ်လၢ လါအီးကထိဘၢၣ်ထီၣ်ဝဲဒၣ် 7 သီ, ဒီးတနံၤညါအံၤန့ၣ် လါအီးကထိဘၢၣ်ထီၣ်ဝဲဒၣ်အသီ 20 လံန့ၣ်နီၤ တၢ်ဒုးတၢ်ယၤတဝဲန့ၣ် တပတုာ်ဒံးဘၣ်နီၤ. စံးတၢ်န့ၣ်နီၤ အဝဲန့ၣ်တၢ်ဒုးတၢ်ယၤတဝဲခဲလၢာ်န့ၣ်နီၤ အိၣ်ဝဲဒၣ် 14 သီလံနီၤ. 14 သီတၢ်ဒုးတၢ်ယၤဒီးတၢ်မၤဝဲဒၣ်အသးအါမးန့ၣ်လီၤ. ဒီးဆိကတၢၢ်ခဲအံၤန့ၣ်နီၤ ပကကွၢ်စးကွၢ်ဝဲဒၣ်လၢ Gaza တဝဲန့ၣ် တၢ်မၤသးဒ်လဲၣ်နီၤ. တၢ်စံးဝဲဒၣ်လၢ Hamas သ့ၣ်တဖၣ်န့ၣ် ဖီၣ်န့ၢ်ဝဲဒၣ် hostage နီၤ က့ၤဖီၣ်ဝဲဒၣ်ပှၤခဲလၢာ်ခဲဆ့န့ၣ် အိၣ်ဝဲဒၣ် အဂၤန့ၣ် 203 ဂၤညါနီၤ, 203 ဂၤညါလၢက့ၤဖီၣ်ဝဲဒၣ်နီၤ. ဒီးတနံၤညါအံၤန့ၣ်နီၤ အဝဲသ့ၣ်ပျၢ်လီၤဝဲဒၣ် ပှၤဒီဖိမိၢ်ခံဂၤနီၤ. အဃိန့ၣ် ပှၤဒီဖိမိၢ်ခံဂၤတဝဲအံၤန့ၣ်နီၤ အဝဲန့ၣ် Hamas သ့ၣ်တဖၣ်ပျၢ်လီၤဝဲဒၣ်, ဒီးအဝဲအံၤန့ၣ် မ့ၢ်ဒၣ်ပှၤဒီဖိမိၢ်ခံဂၤလၢ Hamas က့ၤဖီၣ်ပှၤအကျါန့ၣ် ပာ်ဃုာ်ဝဲဒၣ်နီၤ လၢအမံၤမ့ၢ်ဒၣ် Judith Rana ဒီးအဖိမုၣ်လၢအအိၣ်ဝဲဒၣ် 17 နံၣ် Natalie တဝဲနီၤ. လၢ Southern Israel ဖဲန့ၣ်န့ၣ် လၢ ဘူးဝဲဒၣ် ဖဲအဝဲသ့ၣ်လဲၤဟးဝဲဒၣ်လၢ ကလံၤထံးအံၣ်စရ့လးအဘူးဝဲဒၣ်ဒီး Gaza ဖဲန့ၣ် ဖဲလၢ Hamas သ့ၣ်တဖၣ်န့ၣ် ဟဲနုာ်လီၤဒီးဒုးတၢ်ဒီးမၤသံမၤဝီတၢ်လၢလါအီးကထိဘၢၣ် 7 သီဒီးက့ၤဖီၣ်ဝဲဒၣ်အဝဲသ့ၣ်နီၤ. ဒီး Natalie ဒီပုၢ်ဝဲၢ်ခွါတဝဲတဲဒၣ် BBC တၢ်ကစီၣ်လၢနီၤ အဝဲအံၤန့ၣ်မ့ၢ်ဒၣ်တၢ်သးခုနီၤ လၢတၢ်ပျၢ်လီၤက့ၤဝဲဒၣ်အဝဲ ဒီဖိမိၢ်ခံဂၤအံၤ ဘၣ်ဆၣ်ဒီးနီၤ Hamas တဝဲန့ၣ်နီၤ ဖီၣ်ဃာ်ဝဲဒၣ်ပှၤန့ၣ် အိၣ်ဒံးဝဲဒၣ်အါမးဒ်နီၤ. ဒီး President Joe Biden စ့ၢ်ကီးနီၤ တဲဝဲဒၣ်လၢအသးခုဝဲဒၣ်လၢအနၢ်ဟူဝဲဒၣ်လၢ တၢ်ကစီၣ်တဝဲလၢ Hamas တဝဲန့ၣ်နီၤ ပျၢ်လီၤဝဲဒၣ်ပှၤဒီဖိမိၢ်ခံဂၤအံၤန့ၣ်လီၤနီၤ. ဒီး Palestinian Red Crescent ဝဲနီၤ Red Crescent န့ၣ် အကဲဒၣ်ဒ်သိး Red Cross အပိာ်စၢ်လီၤနီၤ. ပဝဲပှၤခရံာ်ဖိအီၤဒ်န့ၣ် တၢ်အိၣ်ဆူၣ်ချ့ကရၢန့ၣ် ပှၤကိးလၢ Red Cross မ့ၢ်ဧါ ခီဖျိလၢ Islam သ့ၣ်န့ၣ်နီၤ အဝဲသ့ၣ် Red Cross န့ၣ် ကဲဝဲဒၣ်တၢ်ဘၣ်ဃးဒီး ပှၤခရံာ်ဖိအဃိန့ၣ် အဝဲသ့ၣ်တသူဝဲဒၣ် Red Cross ဘၣ်. မ့မ့ၢ်တခီန့ၣ် သူဝဲဒၣ် Red Crescent စံးတၢ်န့ၣ် လါထီၣ်ဝဲဒၣ်တက့ဖိနီၤ အဂီၢ်ဂီၢ်လၢတၢ်ပနီၣ်မ့ၢ်ဝဲဒၣ် တၢ်ကရၢကရိလၢ တၢ်မၤစၢၤတၢ်ကရၢကရိဖဲန့ၣ်နီၤ. ဒီးအဝဲသ့ၣ် ပာ်ဖျါထီၣ်ဝဲဒၣ် evacuation နီၤ တၢ်ဟးထီၣ်ဝဲဒၣ်လၢ Al-Qaa Hospital လၢ Gaza ဖဲန့ၣ်ဒၣ်ဝဲ, ဒီးလၢတၢ်ဆါဟံၣ်ဒၢဖဲန့ၣ်န့ၣ်နီၤ ပှၤဆိးက့ဆါဘီအိၣ်ဝဲဒၣ်အဂၤ 400 ညါနီၤ, ဒီးပှၤအဂၤ 12000 ဃၣ်ဃၣ်ဒၣ်ဝဲန့ၣ် ဘၣ်သုးလီၢ်သုးကျဲဝဲဒၣ်န့ၣ်လီၤ. ဒီး Israel Defense Minister လၢ Yoav Gallant ဒၣ်ဝဲန့ၣ် အတဲဝဲဒၣ်လၢ တၢ်ဒုးတၢ်ယၤဒၣ်ဝဲန့ၣ်နီၤ ကလဲၤသးဒ်ဒီး အဝဲန့ၣ် လၢတၢ်လီၢ်ဖဲန့ၣ်ဒၣ်ဝဲနီၤ တၢ်ဟးဂူာ်ဟးဂီၤဒၣ်ဝဲနီၤ ကအိၣ်အါထီၣ်ဝဲဒၣ်နီၤ, ဒီးတၢ်သံတၢ်ပှၢ်စ့ၢ်ကီးန့ၣ် ကအိၣ်အါထီၣ်ဝဲဒၣ်. ခဲအံၤန့ၣ် humanitarian aid နီၤ အမဲရကၤဆှၢလီၤဝဲဒၣ်တၢ်မၤစၢၤဒီး UN ဆှၢလီၤဝဲဒၣ်တၢ်မၤစၢၤသ့ၣ်တဖၣ်န့ၣ် လဲၤတုၤဝဲဒၣ်လၢ Gaza လၢအဝဲန့ၣ် အဲၤကူပတူးကီၢ်ဆၢဖဲန့ၣ်မ့ၢ်ဂ့ၤန့ၣ် လဲၤတုၤဝဲဒၣ်လံနီၤ. ဒီပုၢ်ဝဲၢ်အဝဲအံၤန့ၣ်မ့ၢ်ဝဲဒၣ်ဘၣ်ဃးဝဲဒၣ်လၢတၢ်ပျၢ်လီၤက့ၤဝဲဒၣ်ဒီဖိမိၢ်ခံဂၤအံၤန့ၣ်လီၤ. ဘၣ်ဆၣ်ဒီးနီၤ ပှၤလၢအအိၣ်ဒံးဝဲဒၣ်လၢ Hamas သ့ၣ်တဖၣ်တၢ်ဖီၣ်စၢဃာ်အပူၤန့ၣ် အိၣ်ဒံးဝဲဒၣ်အါမးန့ၣ်လီၤ. ဒီးပကွၢ်ဝဲဒၣ်တနံၤညါအံၤနီၤ တၢ်သဘံၣ်သဘုၣ်လၢ Gaza ဖဲန့ၣ်ဒၣ်ဝဲန့ၣ် အံၣ်စရ့လးဒၣ်ဝဲ အံၣ်စရ့လးပဒိၣ်တဲဝဲဒၣ်နီၤ တၢ်ဒုးတၢ်ယၤဝဲအံၤမ့ၢ်ဝံၤန့ၣ် အဝဲသ့ၣ်န့ၣ်နီၤ တမၤဃုာ်လၢၤဝဲဒၣ် Gaza ဝဲန့ၣ်လ့ၤတက့ၢ်ဘၣ်. ဒီးလၢအပူၤကွံာ်ဒၣ်ဝဲန့ၣ် Gaza ဝဲန့ၣ်နီၤ ပကတဲဒ်လဲၣ် လၢ 2005 ဖဲန့ၣ်နီၤ တဘျီခါန့ၣ် အံၣ်စရ့လးဒၣ်ဝဲန့ၣ် ဟံးန့ၢ်ဃာ်ဝဲဒၣ် Gaza ဘၣ်ဆၣ်ဒီး ဟးထီၣ်ကွံာ်ဝဲဒၣ်လၢ Gaza ဒီးလၢစးထီၣ်ဝဲဒၣ်လၢ 2005 ဖဲန့ၣ်ဒၣ်ဝဲန့ၣ်နီၤ အံၣ်စရ့လးအသုးဒၣ်ဝဲန့ၣ် ဟးထီၣ်ကွံာ်ဝဲဒၣ်လၢ Gaza ဖဲန့ၣ်ဒၣ်ဝဲနီၤ. ဘၣ်ဆၣ်ဒီးနီၤ တၢ်ဒုးတၢ်ယၤလၢကဲထီၣ်ဝဲဒၣ်တဘျီညါအံၤန့ၣ် ကဲထီၣ်ဝဲဒၣ်တဘျီညါအံၤန့ၣ်နီၤ အံၣ်စရ့လးဒၣ်ဝဲန့ၣ် တဲဒၣ်လၢနီၤ တၢ်ဒုးမ့ၢ်ဝံၤန့ၣ် အဝဲသ့ၣ်န့ၣ် cut tie နီၤ စံးတၢ်န့ၣ် တအဲၣ်ဒိးမၤဘၣ်ထွဲလိာ်သးလၢ Gaza နီတစဲးဘၣ်. ဘၣ်မနုၤဃိလဲၣ် ခဲအံၤန့ၣ် တချုးဒ်လၢတၢ်ဒုးကဲထီၣ်ဘၣ်န့ၣ်နီၤ အံၣ်စရ့လးဒၣ်ဝဲန့ၣ်နီၤ အိးထီၣ်ဝဲဒၣ်ကျဲလၢ Gaza ပှၤအိၣ်ဝဲဒၣ်လၢ Gaza သ့ၣ်တဖၣ် ကဟဲနုာ်လီၤဖံးတၢ်မၤတၢ်လၢအံၣ်စရ့လးအိၣ်တက့ၢ်နီၤ. မ့ၢ်ဝံၤန့ၣ် ဟ့ၣ်ဝဲဒၣ် energy နီၤ ဟ့ၣ်ဝဲဒၣ်ဒ်သိးမ့ၣ်အူသ့ၣ်မတၤသ့ၣ်ဒီး ထံဧိၤနိသ့ၣ်န့ၣ် အံၣ်စရ့လးဟ့ၣ်ဝဲဒၣ် ဒီးအိးထီၣ်စ့ၢ်ကီးဝဲဒၣ်ကျဲလၢအဝဲန့ၣ် ပှၤကစိာ်ခီနုာ်ဝဲဒၣ်တၢ်အီၣ်တၢ်အီတၢ်ဝံစိာ်တီဆှၢ ဘၣ်ဆၣ်ဒီးတၢ်ဒုးဝဲအံၤတဘျီမ့ၢ်ဝံၤန့ၣ်နီၤ အံၣ်စရ့လးတဝဲန့ၣ် တမၤဃုာ်လၢဒၣ် Gaza လ့ၤတက့ၢ်ဘၣ်နီၤ. ဘၣ်ဆၣ်ဒီးနီၤ Gaza ဒီးအံၣ်စရ့လးန့ၣ် အိၣ်ဘူးဝဲဒၣ်ဒ်အံၤလီၤ. အဃိန့ၣ် တၢ်မနုၤကစဲးမၤသးလဲၣ်န့ၣ်နီၤ မ့ၢ်ဒၣ်တၢ်လၢပကဘၣ်ခိးကွၢ်ဝဲဒၣ်န့ၣ်လီၤနီၤ. ဒီးခဲခဲအံၤဒၣ်ဝဲန့ၣ်နီၤ တၢ် protest နီၤ protest လၢပှၤ support ဝဲဒၣ် Palestine သ့ၣ်တဖၣ်န့ၣ်နီၤ အါထီၣ်ဝဲဒၣ်ဒီး စးထီၣ်ဝဲဒၣ်လၢ တၢ်မ့ၣ်ပိၢ်တဝဲန့ၣ် ပိၢ်ဖးထီၣ်ဝဲဒၣ်လၢတၢ်ဆါဟံၣ်တဝဲ လၢ Gaza ဖဲန့ၣ်နီၤ ဒီးပှၤသံဝဲဒၣ်ဒီဒူၣ်ဒီထၢနီၤ ကဲထီၣ်ဝဲဒၣ်ဖဲန့ၣ်ဝံၤလီၢ်ခံန့ၣ်နီၤ ပှၤ protest ဝဲဒၣ်လၢတၢ်ဒုးတၢ်ယၤကပတုာ်အဂီၢ်နီၤ ceasefire နီၤ တၢ်ဃ့ထီၣ်ဝဲဒၣ်လၢနီၤ အံၣ်စရ့လးအသုး ကမၤဝဲဒၣ် NCA နီၤ National Ceasefire တဝဲနီၤ. အဃိသတးန့ၣ် ခဲအံၤဒ်န့ၣ် တၢ်ဒုးတၢ်ယၤန့ၣ် စဲးမၤသးဒ်လီၤ. ဒီးတၢ်လၢပကတဲဘၣ်ဃးခဲအံၤန့ၣ် ဘၣ်ဃးဒၣ်လၢပှၤ protest သ့ၣ်တဖၣ်နီၤ. ဒီးမ့မ့ၢ်ဒၣ်လၢ France ဒၣ်ဝဲန့ၣ် Emmanuel Macron လၢအမ့ၢ်ဝဲ Macron လၢအမ့ၢ်ဝဲဒၣ် France president နီၤ prime minister တဝဲန့ၣ် အဝဲတပျဲဝဲဒၣ် ပှၤဆီၣ်ထွဲ Hamas သ့ၣ်တဖၣ်န့ၣ် က protest ဘၣ်နီၤ. အဃိသတးန့ၣ်နီၤ ဘၣ်မနုၤဃိလၢအဝဲန့ၣ် အံၣ်စလၣ်သ့ၣ်တဖၣ်ဆီၣ်ထွဲဒၣ် Hamas လဲၣ်နီၤ, ဘၣ်မနုၤဃိလၢအဝဲသ့ၣ်ဆီၣ်ထွဲဒၣ်လဲၣ်နီၤ. မ့ၢ်ဘၣ်တဲန့ၣ်နီၤ ခီဖျိလၢအတၢ်ဘၣ်ထွဲမ့ၢ်ဝဲဒၣ်တၢ်ဘူၣ်တၢ်ဘါတခါဃီအဃိ ဆီၣ်ထွဲဝဲဒၣ်န့ၣ် ပတဲဝဲဒၣ်သ့. ဒီးနမ့ၢ်ကွၢ်ဝဲဒၣ်န့ၣ်နီၤ ပှၤလၢကဲဝဲဒၣ် Muslim သ့ၣ်တဖၣ်နီၤ အဝဲသ့ၣ်မ့ၢ်အိၣ်လၢ Hamas သ့ၣ်အတၢ်ပၢဖီလာ်န့ၣ်နီၤ တမ့ၢ်မးလၢအတၢ်ခွဲးတၢ်ယာ်ကအိၣ်ဝဲဒၣ် ဒ်သိးအအိၣ်လၢအမဲရကၤ အအိၣ်လၢကီၢ်မုၢ်နုာ်ဘၣ်. ဘၣ်ဆၣ်ဒီးနီၤ ခဲခဲအံၤန့ၣ်နီၤ လၢအမဲရကၤကီၢ်ပူၤတဝဲန့ၣ်နီၤ ဒုၣ်ဒါတဝဲန့ၣ် အိၣ်ဝဲဒၣ်လၢပဆူးပကျါနီၤ စံးတၢ်န့ၣ် enemy within နီၤ ဒုၣ်ဒါတဝဲန့ၣ် ဟဲတုၤဝဲဒၣ်လၢပဆူးကျါ ပှၤလၢအထီဒါဝဲဒၣ်ပဒိၣ်နီၤ ဒီးပှၤလၢအထီဒါဝဲဒၣ်ပဒိၣ်အတၢ်ဆၢတဲာ်န့ၣ် မ့ၢ်ဒုၣ်ဒါလီၤမ့ၢ်ဧါ. ဒီးအမဲရကၤပဒိၣ်တဝဲန့ၣ်နီၤ support ဝဲဒၣ်အံၣ်စရ့လးနီၤ. ဒီးခဲအံၤန့ၣ် နကွၢ်ဝဲဒၣ်နီၤ ပှၤ protest သ့ၣ်တဖၣ်န့ၣ် မ့ၢ်ဒၣ်ပှၤ support ဝဲဒၣ် အဝဲန့ၣ် Hamas သ့ၣ်တဖၣ် protest ဝဲဒၣ်တုၤဝဲဒၣ်လၢအဝဲန့ၣ် capital နီၤ US အ capital ပူၤနီၤ. ဖဲအံၤန့ၣ် နကထံၣ်ဘၣ်ဝဲဒၣ်လၢ အမဲရကၤပဒိၣ်တဂၤန့ၣ် အဝဲယူၤထီၣ်ဝဲဒၣ်အံၣ်စရ့လးအနီၣ်တယာ်နီၤ ပာ်ဖျါဝဲဒၣ်လၢနီၤ ပ support ဝဲဒၣ်အံၣ်စရ့လးလီၤနီၤ. ဘၣ်ဆၣ်ဒီးနီၤ လၢအမဲရကၤပဒိၣ်အကျါန့ၣ်နီၤ ပှၤလၢအ support ဝဲဒၣ် ပှၤမၤပျီၢ်မၤဂီၤတၢ်ဒ်န့ၣ် အိၣ်ဝဲဒၣ်အါမးနီၤ. လီၤဆီဒၣ်တၢ်လၢ အဝဲအံၤန့ၣ်နီၤ အမံၤမ့ၢ်ဒၣ် Rashida Tlaib နီၤ. Rashida Tlaib ဝဲအံၤန့ၣ် မ့ၢ်ဒၣ် Palestinian နီၤ. အဝဲကဲပှၤဖလ့ၡသးဖိတဂၤအဃိန့ၣ်နီၤ အကဆီၣ်ထွဲဒၣ်ဖလ့ၡသးဖိန့ၣ်နီၤ တၢ်ဂ့ၢ်ကီဒိၣ်ဘၣ်. ဘၣ်ဆၣ်ဒီးအဝဲအတၢ်ဆီၣ်ထွဲန့ၣ်နီၤ အဆီၣ်ထွဲဝဲဒၣ် ပှၤမၤသံမၤဝီတၢ် ဒီးအဆီၣ်ထွဲဒၣ်ပှၤမၤပျီၢ်မၤဂီၤတၢ်န့ၣ် ပတဲသ့. ဘၣ်မနုၤဃိလဲၣ်နီၤ ဖဲလၢ Hamas သ့ၣ်တဖၣ်န့ၣ် နုာ်လီၤဒုးဝဲဒၣ် Gaza နုာ်လီၤဒုးဝဲဒၣ်အံၣ်စရ့လးနီၤ အံၣ်စရ့လး အတၢ်လီၢ်တၢ်ကျဲလၢအဘူးဝဲဒၣ်ဒီး Gaza ဖဲန့ၣ်န့ၣ် ဖိသၣ်သ့ၣ်တဖၣ်ဘၣ်တၢ်မၤသံ ဘၣ်တၢ်ဒီၣ်တဲာ်အီၤနီၤ. မုၢ်ပှၢ်ဖိဒံဖိသၣ်သ့ၣ်တဖၣ်ဘၣ်တၢ်က့ၤဖီၣ် ဘၣ်တၢ်မၤသံဆူမဲာ်ကဲၤမဲာ်န့ၣ် ဒီဒူၣ်နီၤ မၤတရီတပါနီၤ. ဖဲန့ၣ်အဆၢကတီၢ်န့ၣ်နီၤ Rashida Tlaib လၢအမ့ၢ်ဝဲဒၣ် Congress women နီၤ ပှၤမၤလၢဘျီဒူပူၤတဂၤဒၣ်ဝဲန့ၣ်နီၤ တၢ်ကစီၣ်သန့သံကွၢ်အီၤနီၤ နကတဲမနုၤလဲၣ်လၢ Hamas သ့ၣ်တဖၣ် ဟဲမၤသံဖိဒံဖိသၣ်န့ၣ် အဝဲတတဲနီတမံၤဘၣ်နီၤ. တတဲဝဲဒၣ်လၢ သးကညီၤဝဲဒၣ်ဖိဒံဖိသၣ်နီၤ သ့ၣ်တဖၣ်လၢဘၣ်တၢ်ဟဲမၤသံ တတဲဝဲဒၣ်လၢသးကညီၤဝဲဒၣ်ပှၤအံၣ်စရ့လးလၢ Hamas က့ၤဖီၣ်ဘၣ်နီၤ. ပံးတဃာ်ဝဲအခိၣ်ခြါလီၤ. ဘၣ်ဆၣ်ဒီးနီၤ တုၤမ့ၢ်လၢ မ့ၣ်ပိၢ်ပိၢ်ထီၣ်ဝဲဒၣ်လၢ Gaza န့ၣ်နီၤ အတသ့ၣ်ညါလၢမတၤမၤပိၢ်ထီၣ်ဘၣ်. တခံသၢန့ၣ် ပှၤပာ်တၢ်ကမၣ်လၢအံၣ်စရ့လးအလိၤလီၤ. ဘၣ်ဆၣ်ဒီးတၢ်အုၣ်ကီၤသ့ၣ်တဖၣ်န့ၣ် ဖျါဝဲဒၣ်လၢမ့ၣ်ပိၢ်ဝဲန့ၣ်နီၤ တမ့ၢ်ဝဲဒၣ်အံၣ်စရ့လးအတၢ်ဘၣ်, တမ့ၢ်ဒၣ်အဝဲသ့ၣ်ခးလီၤဘၣ်, မ့ၢ်ဝဲဒၣ် အဝဲန့ၣ် Islamic Force တၢ်စုကဝဲၤတဒူၣ်လၢ Gaza ဖဲန့ၣ်ခးလီၤဝဲဒၣ်. အဃိန့ၣ်နီၤ အဝဲသ့ၣ်ထီဘိန့ၣ် သူဝဲဒၣ်ပှၤကမျၢၢ်နီၤ, မၤသံဒၣ်ပှၤကမျၢၢ် ဒ်သိးကမၤတရီတလီၤတၢ်. ဒီးဖဲအံၤန့ၣ်နီၤ နကထံၣ်ဘၣ်ဝဲဒၣ်နီၤ video ဝဲအံၤန့ၣ်နီၤ အဝဲန့ၣ် Congress women လၢအမ့ၢ်ဒၣ် Marjorie Taylor Greene တဝဲန့ၣ် အဒိဝဲဒၣ် video ဝဲအံၤနီၤ လၢ Congress လၢအမဲရကၤဟံၣ်ဝါလၢဘျီၣ်ဒိၣ်နီၤ, ဟံၣ်ဝါမ့ၢ်လၢဘျီၣ်ဒိၣ်ပူၤဒၣ်လဲာ်န့ၣ်နီၤ အဝဲသ့ၣ်ဟဲ protest ဝဲဒၣ်ဒီးပာ်ဖျါဒၣ် အဝဲန့ၣ် ပကတဲဒ်လဲၣ် အထီဒါဝဲဒၣ်အံၣ်စရ့လးနီၤ. အဃိန့ၣ် ပကွၢ်ဝဲဒၣ် Okay, so we have an insurrection happening in the Cannon Building. This is the march outside, the pro-Palestinian march going on outside. And then we have this happening inside of our building. I'm going to take you guys down so you can see what's happening on the third floor. being taken over. This is insanity. This is where the press does all their hits. Of course, they know what they're doing. They always know what they're doing. ယ video ဝဲဖးထီညါအဃိန့ၣ် ယကအဝဲန့ၣ်ဟ့ၣ်ဝဲဒၣ်, အဝဲအံၤန့ၣ်လၢအဝဲန့ၣ်တၢ်သူၣ်ထီၣ်အဖျၢၣ် အဃိန့ၣ် ယကတဲတစဲးနီၤ, ပှၤသ့ၣ်တဖၣ်အံၤန့ၣ် အမ့ၢ်အိၣ်လၢ Hamas တၢ်ပၢအဖီလာ်န့ၣ်ဧါ, တဘၣ်တဲလၢအကန့ၢ်ဘၣ်တၢ်ခွဲးတၢ်ယာ်လၢအက protest တၢ်အံၤတဂ့ၤနီၤ. တၢ်စံးဝဲဒၣ်လၢ Gaza ဖဲန့ၣ်န့ၣ် child bride အိၣ်နီၤ, ဖိသၣ်တဝဲန့ၣ်နီၤ ဘၣ်တၢ်ဒုးထီၣ်ပှၢ်ဝဲဒၣ်အီၤနီၤ, ဒ်သိး Islamic တၢ်ဘူၣ်တၢ်ဘါလၢ်လၢ်အသိးနီၤ, ပှၤဖိသၣ်မုၢ် 12 နံၣ် 13 နံၣ်န့ၣ် ဘၣ်တၢ်ပျဲဟံးအဝၤနီၤ, ဟံးမုၢ်ဟံးမုၢ်မုၢ်တမုၢ်မုၢ်န့ၣ် အမိၢ်ပၢ်မၢန့ၢ်ဆူၣ်လီၤ. ဘၣ်ဟံးပှၤလၢအသးပှၢ်အိၣ်လၢအသးနံၣ် 30, 40, 50 ဒ်န့ၣ်နီၤ. တကးဒံးဘၣ်န့ၣ်နီၤ တဲဝဲဒၣ်လၢ Gaza ဖဲန့ၣ်န့ၣ်နီၤ ပှၤဟံးလိာ်သးသ့ၣ်တဖၣ်န့ၣ် ဒီတခွါသ့ၣ် ဒီပုၢ်ဝဲၢ်သ့ၣ်က့ၤဟံးလိာ်သး, အဃိသတးန့ၣ်နီၤ တၢ်ဆဲးတၢ်လၤဒ်န့ၣ်သ့ၣ်တဖၣ်န့ၣ်နီၤ မ့ၢ်ပတူၢ်လိာ်အီၤသ့ဧါနီၤ. အဂၤတမံၤန့ၣ်နီၤ ပှၤသ့ၣ်တဖၣ်အံၤလၢ အမဲရကၤဟ့ၣ်အီၤတၢ်သဘျ့နီၤ, အမဲရကၤဟ့ၣ်အီၤတၢ်ဘူၣ်တၢ်ဘါတၢ်သဘျ့, အမဲရကၤဟ့ၣ်အီၤတၢ်သဘျ့, တုၤဒၣ်လဲာ်လၢအမ့ၢ်အိၣ်ဝဲဒၣ်လၢ Palestine န့ၣ် တဘၣ်တဲဝဲဒၣ်လၢအကကဲထီၣ်ဝဲဒၣ် ပဒိၣ်မုၣ် Congress women တဂ့ၤနီၤ. အခိၣ်ဆူၣ်တဘိမးဒၣ်လဲာ်န့ၣ် မၤဖျါဝဲဒၣ်န့ၣ် တၢ်ခွဲးတၢ်ယာ်တအိၣ်ဘၣ်. ဘၣ်ဆၣ်ဒီးနီၤ ဟဲတုၤလၢအမဲရကၤန့ၣ် တၢ်ဟ့ၣ်ဝဲဒၣ်တၢ်ခွဲးတၢ်ယာ်နီၤ free နီၤ. နအဲၣ်ဒိးအဝဲန့ၣ် ကဲထီၣ်ကသံၣ်သရၣ်, နအဲၣ်ဒိးကဲထီၣ် doctor မုၣ်ဧါ, နအဲၣ်ဒိးကဲထီၣ် lawyer ဧါ, နအဲၣ်ဒိးကဲထီၣ်ဝဲဒၣ်အဝဲန့ၣ် ပှၤမၤလၢ Congress န့ၣ် တၢ်ခွဲးတၢ်ယာ်န့ၣ်ခဲလၢာ်, ဘၣ်ဆၣ်ဒီးအက့ၤထီဒါက့ၤဝဲဒၣ် အမဲရကၤ policy နီၤ, လၢအမဲရကၤတဝဲန့ၣ် မ့ၢ်ထံကီၢ်လၢအဆီၣ်ထွဲဝဲဒၣ် အံၣ်စရ့လး. အဃိသတးန့ၣ် ပဒိၣ်ဆီၣ်ထွဲအံၣ်စရ့လးန့ၣ်နီၤ ဖဲလၢပကဲထီၣ် citizen ခါန့ၣ် ပဘၣ်အၢၣ်လီၤမ့ၢ်ဧါနီၤ, ပကဆီၣ်ထွဲအမဲရကၤပဒိၣ်မ့ၢ်ဧါနီၤ. အဃိသတးန့ၣ် မ့ၢ်ဘၣ်တဲန့ၣ်နီၤ တၢ်သ့ၣ်တဖၣ်န့ၣ်နီၤ ပှၤသ့ၣ်တဖၣ်အံၤနီၤ လၢအဆၢထၢၣ်ဝဲဒၣ်လၢအမဲရကၤကွီၢ်ဘျီၣ်အပူၤနီၤ, ဘျီဒ်န့ၣ် အဆီၣ်ထွဲဝဲဒၣ်နီၤ တၢ်လၢအမဲရကၤထီဒါန့ၣ်နီၤ မ့ၢ်ဝဲဒၣ်အဝဲန့ၣ် သစ္စာဖောက်လီၤနီၤ, မ့ၢ်ဘၣ်တဲ ပှၤတကဆီၣ်ထွဲဒၣ်က့ၤနီၤ, အဝဲန့ၣ် သစ္စာဖောက်ဘီဒိၣ်လီၤနီၤ. မ့မ့ၢ်တၢ်ခါအံၤန့ၣ် ကိးပသူတၢ်လၢကပတုာ်တၢ်ခးမ့ၢ်နီၤ. ကဲ နကပတုာ်တၢ်ခးန့ၣ်နီၤ Hamas သ့ၣ်တဖၣ် ဟဲမၤသံဝဲဒၣ် ဟဲမၤသံမၤဝီဝဲဒၣ်နပှၤထံဖိကီၢ်ဖိ, က့ၤဖီၣ်န့ၢ်ဘၣ်နပှၤထံဖိကီၢ်ဖိသ့ၣ်တဖၣ်နီၤ, အဂၤ 200 ဘျဲၣ် live လီၤ video နီၤ, သူၣ်ခုသးခုဝဲဒၣ်နီၤ, လၢအမၤတရီတပါဘၣ်ဝဲဒၣ် ပှၤအံၣ်စရ့လးဖိဒ်န့ၣ်နီၤ, နကပျဲကွံာ်အီၤဒ်အံၤန့ၣ်သ့ဧါနီၤ. အဃိသတးန့ၣ် တၢ်သံကွၢ်န့ၣ်နီၤ ပှၤမ့ၢ်ဟဲမၤသံနၤဒ်န့ၣ်န့ၣ် နကမၤဆၢအီၤဒ်လဲၣ်. ပှၤမ့ၢ်ဟဲမၤသံနပှၤကလုာ်ဒ်န့ၣ် နကမၤဆၢအီၤဒ်လဲၣ် မ့ၢ်ဧါနီၤ. အဃိသတးန့ၣ် အဝဲသ့ၣ်တဲဒၣ် ceasefire, ceasefire ဘၣ်ဆၣ်ဒီးနီၤ Hamas သ့ၣ်တဖၣ်မ့ၢ်တဘျ့န့ၣ်နီၤ တလိၣ်လၢအဝဲန့ၣ် အံၣ်စရ့လးတဝဲပတုာ်ဝဲဒၣ် အကျိနီတထံၣ်ဘၣ်. ဘၣ်မနုၤဃိလဲၣ်နီၤ, ပှၤလၢအမၤဟးဂီၤဝဲဒၣ် Gaza, ပှၤလၢအမၤသံမၤဝီမၤဘၣ်ဒိဝဲဒၣ် Gaza Palestine ဖိန့ၣ် တမ့ၢ်အံၣ်စရ့လးဘၣ်, မ့ၢ်ဝဲဒၣ်ပှၤအဝဲန့ၣ် Palestine လၢအမ့ၢ်ဝဲဒၣ် Hamas သ့ၣ်တဖၣ်အံၤလီၤ. အဃိသတးန့ၣ်နီၤ ပှၤလၢအကဲဝဲဒၣ် Palestine ဒုၣ်ဒါဒိၣ်ကတၢၢ်န့ၣ် မ့ၢ်ဒၣ် Hamas သ့ၣ်တဖၣ်အံၤလီၤ. ပှၤသ့ၣ်တဖၣ်န့ၣ်နီၤ ကသူဝဲဒၣ်ပှၤ Palestine ဖိသ့ၣ်တဖၣ်လၢအတၢ်စိကမီၤအိၣ်အဂီၢ်, Gaza တၢ်လီၢ်ဖဲန့ၣ်ဒၣ်လဲာ်န့ၣ် တမ့ၢ်မးလၢပှၤဃုထၢထီၣ်အဝဲသ့ၣ်ဘၣ်န့ၣ် အဝဲသ့ၣ်ဟံးန့ၢ်ဆူၣ်တၢ်စိကမီၤနီၤ, ဒီးပၢန့ၢ်ဆူၣ်တၢ်, ဒီးအဝဲသ့ၣ်န့ၣ်မ့ၢ်ဝဲဒၣ်အမဲရကၤအဒုၣ်ဒါ ဘၣ်မနုၤဃိလဲၣ်နီၤ, ပှၤလၢအဆီၣ်ထွဲအီၤန့ၣ် မ့ၢ်ဝဲဒၣ်အမဲရကၤအဒုၣ်ဒါဖးဒိၣ်လၢအမ့ၢ်ဝဲဒၣ် Iran ဒၣ်ဝဲ, ဒီးဒီပုၢ်ဝဲၢ်နီၤ, ဘၣ်မနုၤဃိလၢပတကြၢးဆီၣ်ထွဲဒၣ်ပှၤသ့ၣ်တဖၣ်အံၤလဲၣ်နီၤ, ဘၣ်မနုၤဃိလဲၣ်, ကိးမုၢ်နံၤဒဲးပှၤသ့ၣ်တဖၣ်အံၤ မ့ၢ်ပၢၢ်ထီၣ်လၢဂီၤခီန့ၣ်နီၤ တဲဒၣ်ဒ်လဲၣ်နီၤ, မ်တၢ်သံလီၤဘၣ်အမဲရကၤ, ဒီးမ်တၢ်သံလီၤဘၣ်ဝဲဒၣ်ပှၤယူဒၤဖိတက့ၢ်. အဝဲန့ၣ်မ့ၢ်ဒၣ်တၢ်ဃ့ဘါထုကဖၣ်. ပှၤဒ်သ့ၣ်တဖၣ်န့ၣ်နီၤ နမ့ၢ်တမၤဘျ့အီၤန့ၣ် အကမၤဘျ့နၤလီၤ. အဃိသတးန့ၣ်နီၤ တၢ်လၢတၢ်ဒုးဝဲအံၤန့ၣ် fair လီၤနီၤ. မ့ၢ်နီၤ ယစဲဝဲဒၣ်ဘၣ်ဃးလၢ ဖိဒံဖိသၣ်ပှၤကမျၢၢ်ဘၣ်ဒိနီၤ န့ၣ် ပတအဲၣ်ဒိးလၢပှၤကမျၢၢ်ခံခီယပၤန့ၣ် ပတအဲၣ်ဒိးလၢဘၣ်ဒိဘၣ်. ဘၣ်ဆၣ်ဒီးတၢ်လၢတၢ်ဒုးန့ၣ်နီၤ တၢ်သွံၣ်ဂၤကၠီဂၤလီၤနီၤ. အဃိန့ၣ် Hamas သ့ၣ်တဖၣ်န့ၣ် ကြၢးသ့ၣ်ညါဝဲဒၣ်နီၤ အမ့ၢ်စးထီၣ်ဝဲဒၣ်တၢ်ဒုးန့ၣ်နီၤ Gaza လၢအအိၣ်ဝဲဒၣ် 6 မံၤလၢ်ဖိဝဲအံၤန့ၣ်နီၤ ဒုၣ်ဒါမ့ၢ်နုာ်လီၤန့ၣ် ဖလ့စသးကသံဒီဒူၣ်လီၤန့ၣ် အဝဲသ့ၣ်ဘၣ်မနုၤဃိလၢအတဆိကမိၣ်လဲၣ်. ဒီးအဂၤတမံၤန့ၣ် တၢ်လၢအလီၤနံၤန့ၣ်နီၤ Russia ဒၣ်တဝဲနီၤ အတ့လီၤတၢ်န့ၣ် အဟီၣ်ညါ အတဲဒၣ်လၢ ဖိဒံဖိသၣ်သ့ၣ်တဖၣ်သံမနုၤမတၤ ဖဲလၢအံၣ်စရ့လးဖိသ့ၣ်တဖၣ် ဘၣ်တၢ်ဟဲမၤသံအီၤန့ၣ် ပှၤသံကွၢ်အီၤန့ၣ်နီၤ တဆံဆဲတၢ်နီတထံၣ်ဘၣ်. တတဲဒၣ်လၢဖိသၣ်သ့ၣ်တဖၣ်ဘၣ်တၢ်မၤသံ ပထီဒါဝဲဒၣ်ပှၤမၤသံဒၣ်ကအံၤန့ၣ် တတဲဒၣ်နီတထံၣ်ဘၣ်နီၤ. အဃိသတးန့ၣ်နီၤ ဖျါဒၣ်ရှဲရှဲ တမ့ၢ်ပှၤလၢအသးလီတၢ်မုာ်တၢ်ခုၣ်ဘၣ်. ပှၤဝဲအံၤန့ၣ်မ့ၢ်ဒၣ်အမဲရကၤအဒုၣ်ဒါအဒိၣ်ကတၢၢ်လီၤ. အဃိန့ၣ် လီၤပျံၤဒိၣ်မး အမဲရကၤအဒုၣ်ဒါအဒိၣ်ကတၢၢ်တဝဲန့ၣ် မၤတၢ်လၢ Congress ပူၤနီၤ မၤတၢ်လၢအမဲရကၤ Congress ပူၤ ဒီးအဂၤန့ၣ် အိၣ်ဒံးဒၣ်မတၤသ့ၣ်တဖၣ်လဲၣ် The Squad နီၤ. The Squad န့ၣ်မ့ၢ်ဒၣ်ပှၤသ့ၣ်တဖၣ်အံၤနီၤ အဝဲန့ၣ် Russia ဒၣ်နီၤ အကၤဒၣ်ဆ့ကၤလၢ အဝဲန့ၣ် Kharki တဂၤန့ၣ် အဝဲန့ၣ်မ့ၢ် Russia ဒၣ်နီၤ. မ့ၢ်ဝံၤ Ilhan Omar န့ၣ် ကဲဝဲဒၣ် Congresswoman လၢ အဝဲန့ၣ် Minnesota ဖဲအံၤ အဝဲ district န့ၣ် အါတက့ၢ်မ့ၢ်ဒၣ် Somali သ့ၣ်တဖၣ်အဃိန့ၣ် Somali သ့ၣ်တဖၣ်နီၤ ဃုထၢထီၣ်အီၤနီၤ. ဒီးအဝဲမ့ၢ် Congresswoman ဒီးအဝဲန့ၣ် AOC နီၤ. ပှၤသ့ၣ်တဖၣ်အံၤန့ၣ် တသ့ၣ်ညါနၢ်ပၢၢ်တၢ်စံၣ်စိၤတဲစိၤဘၣ်နီၤ. ဒီးတမံၤန့ၣ် ပှၤသ့ၣ်တဖၣ်အံၤန့ၣ် မ့ၢ်ဒၣ်ပှၤဆီၣ်ထွဲဝဲဒၣ် Islamic တလၢခၢၣ်သ့ၣ်တဖၣ်နီၤ. အဃိသတးန့ၣ် အဝဲသ့ၣ်တဖၣ်အိၣ်လၢ Congress ပူၤကါအံၤန့ၣ်နီၤ မ့ၢ်ဝဲဒၣ်တၢ်လီၤပျံၤလီၤနီၤ. အဃိန့ၣ် ပကစဲးကွၢ်ဒၣ် protest video ဝဲတမံၤအဂီၢ်နီၤ ပကကွၢ်ဝဲကဲနီၤ. And they're treating me the same. Let Gaza live. Hamas went in and murdered innocent Israeli citizens, and these people are blaming Israel. အဃိန့ၣ်နီၤ Congress မုၣ်လၢ video ဝဲတဂၤအံၤတဲဒၣ် Hamas ဟဲမၤသံဝဲဒၣ်ပှၤအံၣ်စရ့လးဖိ, ဘၣ်ဆၣ်ဒီးပှၤသ့ၣ်တဖၣ်အံၤ ပာ်ဒ့ၣ်ပာ်ကမၣ်ဒၣ်ပှၤအံၣ်စရ့လးဖိနီၤ, အဝဲန့ၣ်တဘၣ်လၢၤဘၣ်. ဒီးအဝဲန့ၣ် America top university လၢအမ့ၢ်ဝဲဒၣ် အဝဲန့ၣ် Harvard ဒၣ်လဲာ်နီၤ, ပှၤကၠိဖိတနီၤန့ၣ်နီၤ တသ့ၣ်ညါနၢ်ပၢၢ်ဝဲဒၣ် ထံရူၢ်ကီၢ်သဲးတသ့ၣ်ညါနၢ်ပၢၢ်တၢ်စံၣ်စိၤဘၣ်နီၤ. မ့ၢ်ဝံၤန့ၣ် သၢခံသၢနံၤနီၤ ပှၤမ့ၢ်ဆီၣ်ထွဲန့ၢ်ဖုန့ၣ်ဆီၣ်ထွဲလီၤနီၤ. အဃိန့ၣ် ပှၤကၠိဖိလၢအထုးထီၣ်ဒၣ် statement လၢ အပာ်ဒ့ၣ်ပာ်ကမၣ်ဝဲဒၣ် ပှၤအံၣ်စရ့လးဖိ လၢ Hamas ဟဲနုာ်လီၤဒုးပှၤအံၣ်စရ့လးဖိန့ၣ် ပှၤသ့ၣ်တဖၣ်န့ၣ်နီၤ အဝဲန့ၣ် company ဖးဒိၣ်သ့ၣ်တဖၣ် ဃ့ဝဲဒၣ်အမံၤနီၤ, အဲၣ်ဒိးသ့ၣ်ညါဝဲဒၣ် ပှၤသ့ၣ်တဖၣ်န့ၣ် ပှၤတဟ့ၣ်အီၤတၢ်မၤဘၣ်. မ့ၢ်ဖျိထီၣ်ဒၣ်ကၠိဒိၣ်ကၠိထီကယဲၢ်လၢအမဲရကၤန့ၣ် ပှၤသ့ၣ်တဖၣ်န့ၣ် မ့ၢ်ဖျိထီၣ်ကၠိန့ၣ် ပှၤတဟ့ၣ်အီၤတၢ်မၤဘၣ်. ဒီးခဲခဲအံၤန့ၣ်နီၤ ပှၤတူၢ်ဒိၣ်ကီၢ်ဒိၣ်လၢအ support ဝဲဒၣ်အမဲရကၤ university ဖးဒိၣ်ဒ်န့ၣ်နီၤ အဝဲသ့ၣ်တဖၣ်န့ၣ် တုၤမ့ၢ်အထံၣ်လၢပှၤကၠိဖိသ့ၣ်တဖၣ်န့ၣ်နီၤ တသ့ၣ်ညါနၢ်ပၢၢ်တၢ်ဘၣ် ဒီးထီဒါက့ၤဝဲဒၣ်အထံအကီၢ် အတၢ်ဝဲန့ၣ်ဆီၣ်ထွဲန့ၣ်နီၤ အဝဲသ့ၣ်ဟံးလီၤကွံာ်အစ့နီၤ, စံးတၢ်န့ၣ် တဟ့ၣ်လီၤလၢာ်စ့ဘၣ်. အါတက့ၢ် university န့ၣ်နီၤ ပှၤကဲဒိၣ်သ့ၣ်တဖၣ်န့ၣ် ဟ့ၣ်လီၤဝဲဒၣ် donation လီၤနီၤ, ဟ့ၣ်လီၤဝဲဒၣ် donation လၢအကကွဲၢ် 200 300 ကန့ၣ်သ့ၣ်မ့ၢ်နီၤ. အဃိသတးန့ၣ်နီၤ တၢ်လၢအမဲရကၤပူၤခဲအံၤနီၤ အိၣ်ဝဲဒၣ်ခံဖုနီၤ, ပှၤလၢအမ့ၢ်ဝဲဒၣ် ပှၤ immigrant လၢအကဲဒၣ် Muslim သ့ၣ်တဖၣ် လၢဘၣ်တၢ်ဟ့ၣ်အီၤ တၢ်အိၣ်ကဒုတၢ်ခွဲးတၢ်ယာ်သ့ၣ်တဖၣ် ထီဒါက့ၤဝဲဒၣ်အမဲရကၤပဒိၣ်, ဒီးပှၤလၢအမၤတၢ်လၢ Congress ပူၤနီၤ လၢအကဲဝဲဒၣ် Muslim မ့ၢ်ဂ့ၤ, ဒီးတနီၤန့ၣ်နီၤ မ့ၢ်ဝဲဒၣ်သးစၢ်လၢစိၤဆၢကတီၢ်ခဲအံၤမ့ၢ်ဂ့ၤနီၤ, ပှၤဒ်သ့ၣ်တဖၣ်န့ၣ်နီၤ ထီဒါက့ၤဝဲဒၣ်အမဲရကၤပဒိၣ်န့ၣ်လီၤနီၤ. အဃိန့ၣ် ခါဆူညါတဝဲန့ၣ် အမဲရကၤပဒိၣ်ကြၢးပလီၢ်သးနီၤ, မ့ၢ်မတၤလၢအကြၢးပျဲနုာ်ဝဲဒၣ်လၢအထံကီၢ်ပူၤဒီး တကြၢးပျဲနုာ်န့ၣ် ကြၢးပလီၢ်ဝဲဒၣ်တၢ်န့ၣ် Did they arrest him? အဝဲန့ၣ်လၢအဖိမုၣ်ဘၣ်ဒီး Oh, not him? Wait, why isn't he being arrested? Why? You're an insurrection. This is an insurrection. Yeah, the people that elect me do not support this. I don't represent you, lady. I don't represent you. အဃိသတးန့ၣ် အဝဲတဲဒၣ် ဘၣ်မနုၤဃိလၢပှၤသ့ၣ်တဖၣ်ဟဲဖျိထီၣ်လီၤထီၣ်ဒၣ်လၢအဝဲန့ၣ် Why don't the Capitol Police are not arresting these people? This is an insurrection. Throw these people out. Like, what is happening? ပှၤသ့ၣ်တဖၣ်န့ၣ် ဟဲနုာ်ပိာ်ပသူလၢပျီပူၤကဲအံၤ ပှၤတဖီၣ်ဘၣ်လဲၣ်, လၢတၢ်ချၢန့ၣ်က့ၤဒီဒူၣ်န့ၣ် Okay, well. Go with Ben. Why? Like, there's a bunch of people over there. I don't know if they're gonna arrest people. ကမၣ်လၢာ်လံနီၤ, ကမၣ်လၢာ်လံနီၤ, အမဲရကၤပျဲနုာ်ဘါပှၤလၢအထီဒါက့ၤအီၤနီၤ, ကမၣ်လၢာ်လံ. အဃိသတးန့ၣ် နကွၢ်လၢယိၤကီၢ်န့ၣ်ယါ, ဒ်သိးအထံကီၢ်ဒၣ်ဝဲတၢ်ဒ်တကဲထီၣ်န့ၣ်နီၤ, ပှၤဟဲလၢအထံကီၢ်န့ၣ် ပာ်ဝဲလၢဖဲလဲၣ်နီၤ, ပှၤဘၣ်ကီဘၣ်ခဲန့ၣ် အိၣ်လၢအလီၢ်လီၤနီၤ, ပှၤလၢအဟဲဖံးဟဲမၤတၢ်သ့ၣ်တဖၣ်န့ၣ် ပှၤတဟ့ၣ်အီၤတၢ်ခွဲးတၢ်ယာ်ဒံးဘၣ်နီၤ. အမဲရကၤန့ၣ် မ့ၢ်ထံကီၢ်တဘ့ၣ်လၢ generous, မ့ၢ်ထံကီၢ်တဘ့ၣ်လၢသူၣ်အိၣ်သးအိၣ်ဒၣ်, မ့ၢ်ထံကီၢ်တဘ့ၣ်လၢသးကညီၤဒၣ်နီၤ, ဒီးမ့ၢ်ထံကီၢ်တဘ့ၣ်လၢ ပာ်ဒိၣ်ကစၢ်ယွၤနီၤ, ဟ့ၣ်တၢ်အိၣ်ကဒုလၢပှၤခဲလၢာ်လီၤ. ဘၣ်ဆၣ်ဒီးနီၤ ပှၤသ့ၣ်တဖၣ်အံၤန့ၣ် ဂဲၤဆၢထၢၣ်ထီဒါက့ၤဝဲဒၣ်နီၤ, အံၤ ပှၤသ့ၣ်တဖၣ်အံၤနီၤ လၢအဟဲအိၣ်ဘၣ်လၢအမဲရကၤထံကီၢ် ဟဲအီၣ်ဘၣ်အမဲရကၤအမ့ၤ ဟဲဒိးန့ၢ်ဘၣ်အမဲရကၤအတၢ်သဘျ့နီၤ, ဒီးက့ၤထီၣ်ဘၣ်နီၤ တၢ်ခွဲးတၢ်ယာ်တၢ်သဘျ့တုၤလၢအဝဲသ့ၣ်ထီၣ်ဘၣ်လၢပဒိၣ်ပပှၢ်အလီၢ်နီၤ, ဘၣ်ဆၣ်ဒီးနီၤ အဝဲန့ၣ်ထီဒါက့ၤဝဲဒၣ်နီၤ အမဲရကၤပဒိၣ်နီၤ, အဃိသတးန့ၣ်နီၤ ခါဆူညါန့ၣ် ကမၤသးဒ်လဲၣ်န့ၣ် ပတသ့ၣ်ညါဘၣ်နီၤ, ဘျီၣ်ဒိၣ်ပူၤဝဲအံၤန့ၣ်နီၤ ပှၤလၢအထီဒါတၢ်သ့ၣ်တဖၣ်န့ၣ် အိၣ်ဝဲဒၣ်ဖျိဖျိဖျါဖျါလီၤနီၤ. အဃိန့ၣ် ဒီပုၢ်ဝဲၢ်သုဆိကမိၣ်ဒ်လဲၣ်နီၤ, မုၢ်မဆါတနံၤညါအံၤန့ၣ် သုဆိကမိၣ်ဒ်လဲၣ်နီၤ, အံၣ်စရ့လးထံဆံးဖိတက့ၢ်ဝဲအံၤနီၤ, အဝဲသ့ၣ်မ့ၢ်တဒုးဆၢဝဲဒၣ်အဒုၣ်ဒါဘၣ်န့ၣ် အဒုၣ်ဒါန့ၣ် ကမၤဘျ့အီၤန့ၣ်လီၤတံၢ်လီၤနီၤ. ဒီးတမံၤန့ၣ် ပှၤလၢအဆီၣ်ထွဲဒၣ် Hamas သ့ၣ်တဖၣ်လီၤကမၢကမၣ်, ပှၤသ့ၣ်တဖၣ်န့ၣ် မ့ၢ်အိၣ်လၢအကစၢ်ထံကီၢ်န့ၣ်ယါနီၤ တဘၣ်တဲလၢအဝဲန့ၣ် အ protest အံၤသ့တဂ့ၤနီၤ, ပာ်ဖျါခိၣ်ဆူၣ်တဘိမးတဘူၣ်ဘၣ်, တၢ်ခွဲးတၢ်ယာ်တမံၤမးန့ၣ် Hamas သ့ၣ်တဟ့ၣ်ဘၣ်နီၤ, 18 နံၣ်တပှဲၤဒံးဘၣ်န့ၣ်နီၤ တၢ်ကမၢအဟံးဝၤနီၤ, တၢ်ကမၤတရီတပါနီၤ, တၢ်သ့ၣ်တဖၣ်န့ၣ် ကဘၣ်အဝဲသ့ၣ် ဘၣ်ဆၣ်ဒီးနီၤ အဝဲသ့ၣ်တစံးဘျုးဝဲဒၣ်ထံကီၢ်လၢ တ appreciate ဝဲဒၣ်ထံကီၢ်လၢအဟ့ၣ်အီၤတၢ်သဘျ့ဘၣ်နီၤ, အဝဲန့ၣ် I know they're so annoying နီၤ, တ appreciate ဒၣ်ဘၣ်နီၤ, မ့မ့ၢ်တခီန့ၣ်နီၤ ဆီၣ်ထွဲဒၣ် ပှၤအၢပှၤသီနီၤ, ပှၤမၤပျီၢ်မၤဂီၤတၢ်ဖိ, နီၢ်ကီၢ်န့ၣ် အဝဲသ့ၣ်ကဘၣ်ဒုးဖျီကွံာ်ဝဲဒၣ် ပှၤအၢပှၤသီလၢအပၢအဝဲသ့ၣ်, ဘၣ်ဆၣ်ဒီးတဒုးဖျီဝဲဘၣ်နီၤ, မ့မ့ၢ်တခီန့ၣ်နီၤ လၢ တၢ်လီၤဆးသးတမံၤန့ၣ်နီၤ လၢလါ October ထီၣ် 7 သီန့ၣ်ယါ, ဖဲလၢ Hamas သ့ၣ်တဖၣ်ဟဲလီၤမၤသံဝဲဒၣ်ပှၤအံၣ်စရ့လးဖိန့ၣ် ကယဲၢ်ပှၤ Muslim သ့ၣ်တဖၣ်န့ၣ်နီၤ, အဝဲန့ၣ်အါတက့ၢ်နီၤ ယထံၣ်ဝဲဒၣ်နီၤ တဲဒၣ် Happy October, Happy October, အသးခုဝဲဒၣ်နီၤ, အသးခုဝဲဒၣ်နီၤ. ဘၣ်ဆၣ်ဒီးခဲကနံၣ်အံၤန့ၣ် တၢ်ဒုးတၢ်ယၤတပှၢ်တၢၢ်အီၤန့ၣ် ပှၤသံအီၤန့ၣ် ပာ်က့ၤလၢအံၣ်စရ့လးအတၢ်ကမၣ်, အံၣ်စရ့လးသံန့ၣ် အဝဲသးခုဝဲနီၤ. အဃိသတးန့ၣ် it's not, they're not judge နီၤ, ပှၤသ့ၣ်တဖၣ်န့ၣ်မ့ၢ်ပှၤလၢအကမၤတၢ်တီတုၤသိဘၣ်နီၤ. အဝဲသ့ၣ်တဖၣ်န့ၣ်နီၤ ဒိၣ်စိဝဲဒၣ်လၢတၢ်ဘူၣ်တၢ်ဘါဒီးတၢ်ဘျၢသ့ၣ်တဖၣ်လၢအဝဲသ့ၣ် ထုးထီၣ်ဝဲဒၣ်သ့ၣ်တဖၣ်န့ၣ်နီၤ မ့ၢ်တၢ်ဘျၢသ့ၣ်တဖၣ်လၢအထုးလီၤက့ၤထံကီၢ်လၢတၢ်လီၢ်ခံလီၤ. ခဲအံၤန့ၣ် နကွၢ်စးဘၣ်မနုၤဃိလၢမုၢ်ထီၣ်တၢ်ခၢၣ်သး တၢ်သဘံၣ်သဘုၣ်အိၣ်တဘၢဘၢညါလဲၣ်နီၤ, တၢ်သဘံၣ်သဘုၣ်အိၣ်တဘၢဘၢညါလဲၣ်နီၤ. ပာ်ဃုာ်စ့ၢ်ကီးဝဲဒၣ်လၢအဝဲသ့ၣ်ခိၣ်နၢ်သ့ၣ်တဖၣ်န့ၣ်နီၤ တဟ့ၣ်ဝဲဒၣ်ထံဖိကီၢ်ဖိတၢ်ခွဲးတၢ်ယာ်ဘၣ်နီၤ, တၢ်သ့ၣ်တဖၣ်န့ၣ်အဃိပာ်ဃုာ်စ့ၢ်ကီးဝဲဒၣ်နီၤ. ကဲ ဒီပုၢ်ဝဲၢ် ပကလဲၤဝဲဒၣ်ခံခါတခါန့ၣ်နီၤ ယကပာ်ဖျါထီၣ်န့ၢ်ဝဲဒၣ်သုလၢအဝဲန့ၣ် scholar တဂၤနီၤ အဝဲပာ်ဖျါထီၣ်ဝဲဒၣ်လၢ Muhammad နီၤ လၢအမ့ၢ်ဝဲဒၣ် Muslim တၢ်ဘါ prophet တဝဲန့ၣ်နီၤ အဝဲတဝဲန့ၣ် ဒီးပှၤခရံာ်ဖိ ဒီးပှၤယူဒၤဖိလၢပျၢၤတၢ်ကဲထီၣ်သးမ့ၢ်နီၤ. ဘၣ်မနုၤဃိလဲၣ် ပမ့ၢ်သ့ၣ်ညါဝဲဒၣ်တၢ်သ့ၣ်တဖၣ်န့ၣ်မးန့ၣ် ဘၣ်မနုၤဃိလၢပကြၢးဆီၣ်ထွဲဝဲဒၣ်အံၣ်စရ့လးန့ၣ် ပကသ့ၣ်ညါအဃိန့ၣ်နီၤ အိၣ်ခိးဒိကနၣ်ဝဲဒၣ်ဆူညါတခါနီၤ. ဒီပုၢ်ဝဲၢ် သုးက့ယၤ thumbs up ကွဲးလီၤ comment, subscribe ဒီးအဝဲန့ၣ် share စ့ၢ်ကီးဝဲဒၣ် video ဝဲအံၤ ဒီးအိၣ်ခိးဒိကနၣ်ဝဲဒၣ် live streaming ဆူညါ.